ဟါလၢအဂ့ၤ ဟါလၢအဂ့ၤ Good morning ဒီပုၢ်ဝဲၢ် ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံၤ ဘၣ်တၢ်အိၣ်ဆူၣ်အိၣ်ချ့ ညါပှၢ်ထီၣ်ဘျီတဘၣ်ဂီၢ်လၢၤဘၣ်နၤ, ဒီပုၢ်ဝဲၢ်သ့ၣ်နီၤ, ယအဲၣ်ဒိးတဲပၠးဒီပုၢ်ဝဲၢ်လၢယတၢ်လဲၤတၢ်က့ၤတစဲးဖိ, ဘၣ်မတၤဒ်လဲၣ် ပှၤတဲယၤလဲၤတဂ့ၤ, ကၠီဒံနိလဲၤတဂ့ၤ နမ့ၢ်လဲၤဒီးနဟးက့ၤဘၣ်လၢၤဘၣ် ယတနာ်ဘၣ်. ကညီကီၢ်စဲၣ် အဝဲဒၣ် ပကတဲဒ်လဲၣ်နီၤ တၢ်ထံသီတုၤသီအိၣ်, ဒီးတၢ်ပဲာ်ထံနီၤဖးအိၣ်, ခိၣ်နၢ်သ့ၣ်တဖၣ်အိၣ်ဒီးရူးဒီးသဲး လၢလၢပှဲၤပှဲၤ, တၢ်လၢယကလဲၤတမ့ၢ်တၢ်ဂၤဘၣ်, ယပုၢ်ဒ့အိၣ်တဂၤနၤ အဝဲဒၣ် ကလဲၤအဲၣ်မး, ပတဲလိၤလိၤနီၤ ကလဲၤကဲတလိၣ် လဲၤကိးပှၤညီပှၤတပီၢ်ခံနီတဂၤဘၣ်, ပှၤလဲၤတဘူၣ်ဘၣ် ပှၤပျံၤပယီၤသုး ကဘၣ်လဲၤခီဖျိသုးက့နွံ, ဒီးကဘၣ်လဲၤလီၤလၢကီၢ်ပူၤ, အဃိသတးန့ၣ် တဲဝဲကၠီဒံနိလဲၤပီၢ်ယခံ, ယလဲၤတုၤခံဘျီလံ တၢ်တဘျီညါအံၤ သၢဘျီတဘျီ, ဟဲဃ့ကညးယၤပှဲၤထီၣ်ခံဘျီဒီး ယအၢၣ်လီၤအီၤ, ယဆိကမိၣ်ယကလဲၤမး မ့ၢ်ပှဲၤနံၤပှဲၤသီလဲၤဒီး တတဲပာ်တၢ်ပနီၣ်ဘၣ် နာ်က့ခီဒီးကဘၣ်လဲၤမး, ကလဲၤကဲတလိၣ်, တလိၣ်ဒုးတမ့ၢ်ဘၣ် တၢ်ပှၤခံဂၤအဲၣ်လိာ်သးဘျီ, တလိၣ်လဲၤကဲတလိၣ်လၢၤဘၣ် နာ်က့ခီန့ၣ်, တီၤပျၢ်ဒ့, ပှၤမံၤပှၤပှၢ်, ကဘၣ်ပာ်ဝဲဒၣ်တဂၤစ့ၢ်ကီး, အဃိသတးန့ၣ် ယအၢၣ်လီၤဘၣ်အီၤဒီး ယကဘၣ်မၤလၢပှဲၤယတၢ်အၢၣ်လီၤ, ယကလဲၤခီဖျိဝဲဒၣ်သုးက့နွံ ဝံၤဘျီဒီးကလဲၤလီၤလၢတၢ်ဖီလာ်လၢကီၢ်ပူၤတကပၤ, ဘၣ်မတၤဒ်လဲၣ် ပှၤတီၤပျၢ်ဒ့တဂၤအံၤ ပကကိးမးလၢကၠီပှၢ်ဒီး တဘၣ်ယဘၣ်တၢ် အနံၣ် 30 ဘျဲၣ်လီၤ. အဝဲလဲၤထံၣ်ဒီးမုၣ်ကနီၤတဂၤန့ၣ် ဘၣ်သူၣ်ဘၣ်သးဝဲ အခီပညီအဲၣ်လီၤကွံလိာ်သးမး ပကတဲပှဲၤန့ၣ်လီၤ. အဃိန့ၣ် လၢန့ၣ်အိၣ်ဒီးတၢ်ဒုၣ်တၢ်ထူဒီးက့ၤ လဲၤတဘျီကဘၣ်မံသၢသီ, ယတဲအီၤပုၢ်ဒ့ဒီး နမၤတဘျီမံသၢသီဘျီ ယတၢ်ကစီၣ်လီၤ ယထီၣ်လဲၤန့ၢ်လၢၤဝဲလဲၣ်. သနာ်က့လၢပုၢ်ဒ့အဃိဒီး ကၠီကလဲၤဒၣ်ဝဲ ယဆိကမိၣ်သးလၢဒီပုၢ်ဒီဝဲၢ်လၢမ့ၢ်ထံၣ်ဘၣ်ယၤ ပကတဲမးလၢသုးက့နွံမ့ၢ်ဂ့ၤ, လီၤလၢတၢ်ဖီလာ်မ့ၢ်ဂ့ၤ ဒီးအဝဲဒၣ်ကသ့ၣ်ညါဝဲ ယဟဲကဲတလိၣ်လီၤ. တခီမ့ၢ်လၢတခီမ့ၢ် ယတဲတၢ်တဘၣ်ဒိယခိၣ်ယနၢ်နီတဘျီဘၣ်. ယတတဲဆါယခိၣ်နၢ်နီတဘျီဘၣ်. လၢသုးက့ပူၤမ့ၢ်ဂ့ၤ လၢ ပကတဲလၢ media ပူၤစ့ၢ်ကီး အိၣ်ထဲအီၣ်မကရၢၢ် ပဲာ်ထံနီၤဖးလီၤ. တၢ်ကတိၤလၢဆိၣ်ဆိၣ်ထုထုယၤတပာ်ဘၣ်. တအိၣ်လၢယခိၣ်နူာ်ပူၤဘၣ်. ဘၣ်မနုၤလဲၣ် ပှၤလၢအဒိၣ်တုာ်ခိၣ်ပှဲၤ ပမၤလိဘၣ်တၢ်တတဲာ်တီၤယဲ တမ့ၢ်လၢ ပတအၢနၢ်ကါကီက့ဘၣ်. အဃိသတးန့ၣ် နၢ်ပၢၢ် လၢဒီပုၢ်ဝဲၢ်မ့ၢ်ထံၣ်ဘၣ်ယၤ ဒီးကနၢ်ပၢၢ်ယၤစ့ၢ်ကီး လၢဒီပုၢ်ဝဲၢ်ဖီၣ်စုကဝဲၤသ့ၣ်တဖၣ် ယလဲၤကဲတလိၣ်လီၤ. ဆိကမိၣ်သးလၢ ကလဲၤဝဲသးဘျ့ဘျ့ဆှီဆှီမး ပှၤအါဂၤတတဲလဲၤတဂ့ၤ, တုၤဒၣ်လဲာ်ယမါတဲလဲၤတဂ့ၤ, ယတဲယတတဲအၢတဲသီယပှၤကလုာ်ဘၣ်, ယတဲအၢတဲသီ KNU ဘၣ်, ယတတဲဘၣ်ဒိဆါပှၤဖီၣ်စုကဝဲၤနီတပၤဘၣ်. တၢ်တဘျီညါအံၤ ပှၤလဲၤတဘူၣ်နီတဂၤဘၣ်န့ၣ် တီၤပျၢ်ဒ့ပိာ်ခွါတဂၤကလဲၤအဲၣ်မါ လၢကီၢ်ပူၤ အမံၤပှၢ်ဒီတကဲးအီၤသၢဘျီ, တၢ်ဒီတကဲးဒီးဒီတကဲးမး တဘၢဘၢန့ၣ်ညါ, တဘျီလၢနလဲၤနဖျီကွံာ်အီၤဝံၤဒီး, မ့ၢ်ဧါ, နဖျီအီၤဝံၤဒီး ပှၤန့ၢ်နဖိမုၣ်ဝံၤလီၤ နန့ၢ်ပှၤညီဒီးဝံၤဒီး, နအဲၣ်ဒိးဟဲက့ၤအိၣ်တီၤပျၢ်ဒ့ဟဲက့ၤသု ပှၤတၢ်လီၢ်တၢ်ကျဲအိၣ် ပှၤဒၢးပှၤလီၢ်အိၣ်, တအဲၣ်ဒိးတဲအါဘၣ်. ဘၣ်ဆၣ်သနာ်က့နီၤ တချုးလဲၤဘၣ် ယကတဲပာ်တၢ်ဂ့ၢ်တခါအံၤ, တုၤလၢယလဲၤလၢကျဲဒီး ယကဒိးပၠးဂုာ်ဒီပုၢ်ဝဲၢ် တစဲးတမှဲးနီၤ, တသီခံသီလၢကဟးထီၣ် ဝံၤဘျီဒီး ပကတဲမးနီၤ တၢ်သးသမူတံၤသကိးဒီး ကအိၣ်ဝဲဒၣ်လၢကီၢ်လါ ကအိၣ်ဝဲဒၣ်လၢကီၢ်ကၠီၣ်တဲၣ်ဧါဒီး ပတသ့ၣ်ညါဘၣ်နီၤ, အဝဲလဲၤန့ၢ်ဝဲယံၤဒိၣ်မး, ဘၣ်လဲၤဒိးချံန့ၣ် 3 နၣ်ရံၣ်ကျဲ, လဲၤဒိးကါ ဝံၤဘျီဘၣ်လဲၤဒိးချံဒံး, ယတဲကွၢ်နၤပုၢ်ဒ့ တလိၣ်ဘၣ်. ယဲဒၣ်ယတဲတၢ်ကစီၣ်လၢထံကီၢ်ပှၤကလုာ်အဂီၢ် အတဘၣ်ဒိယခိၣ်ယနၢ်နီတဂၤဘၣ်. ယတပျံၤဘၣ်. ပှၤလၢအအိၣ်ဒီးတၢ်ဒိၣ်တုာ်ခိၣ်ပှဲၤန့ၣ် အကနၣ်ဝဲသ့လီၤ ဘၣ်လီၤ. အဃိသတးန့ၣ် ယအၢၣ်လီၤအီၤ လၢယကလဲၤဒီးအီၤ ကဘၣ်တသီခံသီဒံးဧါ ဒုးတဲတဘၣ်ဘၣ်. ယအၢၣ်လီၤဘၣ်အီၤလံဒီး အဝဲဒၣ်အသးမုာ် အကွဲပှၤညီပှၤလဲၤတဘူၣ်နီတဂၤဘၣ် ပှၤပျံၤပယီၤ မ့ၢ်ပှၤပျံၤမတၤဒုးလဲၣ်သ့ၣ်ညါဘၣ် အကလုာ်ကလုာ် ဘၣ်ဆၣ်သနာ်က့ ယကလဲၤ ကကဲထီၣ်ဝဲတလိၣ်ပၢ်တဂၤ မ့ၢ်ကအီၣ်ဘၣ်ထိးခိၣ်သၣ်ဃံတဖျၢၣ် ယသ့ၣ်ညါဘၣ် တုၤလၢပှၤဖျီသးဝံၤဘျီ အဝဲမ့ၢ်လဲၤတလိၣ် ကညီဖိတဲဝဲဒၣ်လဲၤတလိၣ်နီၤ တလိၣ်ဒီးလဲၤပာ်ပိာ်ခွါ နီၢ်ကီၢ်ကၢ်န့ၣ် လၢယိၤကီၢ်ကစၢၢ်ခိၣ်န့ၣ် ပှၤလဲၤတလိၣ်ပိာ်မုၣ်တအိၣ်ဘၣ် ဒီပုၢ်ဝဲၢ်နီၤ အိၣ်ထဲပိာ်ခွါ အဝဲဒၣ်ပိာ်မုၣ်ဟဲတလိၣ်ပိာ်ခွါ ဘၣ်ဆၣ်သနာ်က့လၢကီၢ်လါတကပၤ တၢ်လီၤဆီအိၣ်ထီၣ်ဝဲဒၣ် ကဘၣ်လဲၤတလိၣ်ဝဲဒၣ်ပိာ်မုၣ် ဝဲဒၣ်ပမါဟဲဃ့ပှၤသၢဘျီ တၢဘျီ ပမၤကီမၤခဲ ပတဲအီၤလၢ ပအဲၣ်နၤဒိၣ် ပအဲၣ်နဖိမုၣ်န့ၣ် ဘၣ်ဆၣ်သနာ်က့အိၣ်ခိးဒီး 3 နံၣ် ခံဘျီတဘျီ ဃ့ပှၤတၢ်ဆၢကတီၢ်တနံၣ် ပအၢၣ်လီၤ သၢဘျီတဘျီမၤသးယါလီၤ တလါလီၤ ပှၤဖျီကုပှၤ ဒီပုၢ်ဝဲၢ်သ့ၣ်နီၤ အဝဲဒၣ်န့ၣ်မ့ၢ်တၢ်အဲၣ် တၢ်အဲၣ်န့ၣ်မ့ၢ်တၢ်လၢအဂ့ၤလီၤ. ဟီၣ်ခိၣ်တဘ့ၣ်လီၤဒိဒီးတၢ်အဲၣ် ကညီသးဝံၣ်အဟီၣ်ခိၣ်အံၤလီၤဒိဒီးတၢ်အဲၣ် နတဧါ အဃိသတးန့ၣ် ယကလဲၤတူၢ်ဆါကွၢ်ယသးလၢယပုၢ်ဒ့တဂၤအဃိ ပှၤတလဲၤပိာ်ခံနီတဂၤဘၣ် ယကလဲၤ မ့ၢ်ခဲတဆ့ဧါ လၢမုၢ်တနံၤဧါ မုၢ်ခံနံၤဧါ ဒီးယတသ့ၣ်ညါဘၣ်. အဝဲတဲပၢ်ယၤ ဒီးယကလဲၤကွၢ် ယနၢ်ပၢၢ်လၢဒီပုၢ်ဝဲၢ်ကိးဂၤဒဲးလၢမ့ၢ်ထံၣ်ယၤဒီး တၢ်နကပာ်ခူသူၣ်နသးတသ့ဘၣ်နီၤ ပှၤထံၣ်ပှၤလၢ media ပူၤ ပှၤကသ့ၣ်ညါတၢ်တဂၤကၠီဒံၣ်နိလီၤ. အဝဲကၠီဒံၣ်နိလီၤ တဲတၢ်ကစီၣ်ဒီးတၢ်ပဲာ်ထံနီၤဖး အဃိသတးန့ၣ် ဝံသးစူၤ တၢ်ဆိကမိၣ်အၢသီတအိၣ်ဘၣ်နီၤ ပလဲၤလီၤခီဃီၤလၢကီၢ်လါ ဒီးပကလဲၤအီၣ်ဃ့ နကညီမုၣ် ဟးက့ၤလၢ ကီၢ်ကၠီၣ်တဲၣ်တပၤလၢကဟးက့ၤ အဝဲပိာ်ကူၣ်လိာ်သးဒီးကညီခွါလၢကီၢ်ကၠီၣ်တဲၣ်တပၤ မ့ၢ်တၢ်လၢအဂ့ၤလီၤ. ယစံးဘျုးစံးဖှိၣ် ဒီးယဃ့ဝံသးစူၤ တၢ်ကတိၤလၢယကတိၤမ့ၢ်ကမူၤကမၣ်ဒီး မ့ၢ်တလၢတပျၢ်ဘၣ်တစဲးတမှဲၤဒီး ဝံသးစူၤပျၢ်န့ၢ်ယတၢ်ကမၣ် ကညီဖိဒီးကညီဖိလီၤ. တဘၣ်မၤလိာ်သးဒ်သိးပယီၤဘၣ်. ပယီၤန့ၣ် အသးပယီၤလီၤ. ပဝဲဒၣ်ကညီပသးကညီ. OK နီၤ ယတဲအါလၢၤဘၣ်. စံးဘျုးစံးဖှိၣ်ဒီပုၢ်ဒီဝဲၢ် တုၤမ့ၢ်ယလဲၤဘျီဒီး ယကဒိးပၠးန့ၢ်ဒီပုၢ်ဝဲၢ်လၢ area တၢ်လဲၤတၢ်က့ၤဒီးလဲၤအိၣ်သကိး မ့ၢ်ကဖျီလိာ်သးဖဲန့ၣ်ဧါ, မ့ၢ်ကဟဲက့ၤဖျီသးလၢတီၤပျၢ်ဒ့ဧါ, ဟဲကိးတၢ်ပိာ်မုၣ်ဧါဒီး ပတယာ်တဘၣ်ဘၣ်တၢ်တခါန့ၣ်, ပကကွၢ်လၢတလးမူးပိာ်မုၣ်ပိာ်ခွါ အတၢ်ရဲၣ်တၢ်ကျဲၤ, အဝဲတဲကျၢၤဘၣ်ဒီပုၢ်ဝဲၢ်ကညီဖိ, ယကလဲၤခီဃီၤလၢကညီကီၢ်, ယတဲဘၣ်ယမါလံ, ဒီးယတဲဘၣ်ယတံၤသကိးလၢကီၢ်ကၠီၣ်တဲၣ်သ့ၣ်တဖၣ်လံ ယကလဲၤခီဃီၤလၢကညီကီၢ် မုၢ်နံၤမုၢ်သီ, နာ်က့တုၤလၢယလဲၤတဘျီဒီး ဒီပုၢ်ဝဲၢ်ကထံၣ်သ့ၣ်ညါနီၤ, ယမ့ၢ်တၢ်အိၣ်ဖှိၣ်ကမံးတံာ်တဂၤ, လဲၤလၢတၢ်အိၣ်ဖှိၣ်ကမံးတံာ်ခၢၣ်စး, ပှဲၤဒီးတၢ်ယူးယီၣ်ပာ်ကဲအါ,